လံာ်စီဆှံအဆၢဖိတဖၣ်ဘၣ်ဃးဒီး ကွၢ်လၢ်ယွၤအကျဲ ဝံစဖနယၤ အဆၢဒိၣ် 3 အဆၢဖိ 8, မၤသးဒ်န့ၣ်ဒီးကွၢ်လၢ်ယကျဲ, ယွၤစံးဝဲဒၣ်, တုၤမုၢ်တနံၤဘၣ်လၢယကဂဲၤဆၢထၢၣ်လၢတၢ်ဂုာ်န့ၢ်အဂီၢ်န့ၣ်တက့ၢ်. အဂ့ၢ်ဒ်အံၤ, ယတၢ်တိာ်လၢယကဒုးအိၣ်ဖှိၣ်ပှၤကလုာ်တဖၣ်ဒီးထၢဖှိၣ်ဘီမုၢ်တဖၣ် ဒ်သိးယကလူလီၤယသးထီၣ်လၢအလိၤ, ယသးကဲၤထီၣ်ခဲလၢာ်လီၤ. အဂ့ၢ်ဒ်အံၤ, ယသးက့ၣ်အမ့ၣ်အူကအီၣ်ကွံာ်ဟီၣ်ခိၣ်ဒီဘ့ၣ်ညါလီၤ. ဝံယၡါယၤ အဆၢဒိၣ် 30 အဆၢဖိ 18, ဒီးမၤသးဒ်န့ၣ်ဒီးယွၤကအိၣ်ခိးဒ်သိးအကသးကညီၤသု, ဒီးမၤသးဒ်န့ၣ်ဒီးကဂဲၤဆၢထၢၣ်ဒ်သိးအကသးအိၣ်သုလီၤ. အဂ့ၢ်ဒ်အံၤ, ယွၤမ့ၢ်တၢ်စံၣ်ညီၣ်အကစၢ်လီၤ. ပှၤလၢအကွၢ်လၢ်အကျဲန့ၣ် ဘၣ်ဆိၣ်ဂ့ၤခဲလၢာ်လီၤ. စံးထီၣ်ပတြၢၤ 40 အဆၢဖိ 1, ယအိၣ်ခိးကွၢ်လၢ်ယွၤအကျဲလီၤ. ဒီးပာ်အသးဆူယအိၣ်, ဒီးဒိကနၣ်ယဃ့ကညးတၢ်လီၤ. ဝံမံကၤ အဆၢဒိၣ် 7 အဆၢဖိ 7, မ့မ့ၢ်ယဲဒၣ်အံၤ ယကကွၢ်လၢ်ယွၤအကျဲ, ယကမုၢ်လၢ်တၢ်လၢတၢ်အုၣ်က့ၤခီၣ်က့ၤယၤအကစၢ်လီၤ. ယကစၢ်န့ၣ် ကဒိကနၣ်ယကလုၢ်လီၤ. စံးထီၣ်ပတြၢၤ 37 အဆၢဖိ 4, အိၣ်ဘှီၣ်ကလာ်လၢယွၤအပူၤ, ဒီးကွၢ်လၢ်အကျဲတက့ၢ်. မၤကိၢ်ထီၣ်နသးလၢပှၤလၢအဘီၣ်ထီၣ်ညီထီၣ်လၢအကျဲအဃိ, လၢပှၤလၢအမၤပှဲၤထီၣ်တၢ်ကူၣ်ထီၣ်အအၢအဃိန့ၣ်တဂ့ၤ. စံးထီၣ်ပတြၢၤ 130 အဆၢဖိ 5, ယကွၢ်လၢ်ယွၤအကျဲ, ယသးကွၢ်လၢ်ယွၤအကျဲလီၤ. ဒီးယမုၢ်လၢ်တၢ်လၢအကလုၢ်အကထါန့ၣ်လီၤ. စံးထီၣ်ပတြၢၤ 130 အဆၢဖိ 6, ယသးကွၢ်လၢ်ယွၤအကျဲ အါန့ၢ်ဒိၣ်န့ၢ်ပှၤဆိးသီတၢ်ကွၢ်လၢ်မုၢ်ဆ့ၣ်အကျဲန့ၣ်တက့ၢ်. ယစံး, အါန့ၢ်ပှၤဆိးသီတၢ်ကွၢ်လၢ်မုၢ်ဆ့ၣ်အကျဲန့ၣ်တက့ၢ်လီၤ. ဝံယၡါယၤ အဆၢဒိၣ် 8 အဆၢဖိ 17, ဒီးယကအိၣ်ခိးယွၤလၢအပာ်တဒၢအမဲာ်ဒီးစီၤယၤကိာ်အပှၤဟံၣ်ဖိ, ဒီးယကကွၢ်လၢ်အကျဲလီၤ. ယၤကိာ် အဆၢဒိၣ် 5 အဆၢဖိ 7, မၤသးဒ်န့ၣ်ဒီး, ဒီပုၢ်ဝဲၢ်သ့ၣ်ဧၢ, အိၣ်ခိးဆူၣ်သးတုၤကစၢ်ဟဲန့ၣ်တက့ၢ်. ကွၢ်ကွၢ်, ပှၤမၤဟီၣ်ခိၣ်န့ၣ် ကွၢ်လၢ်ဟီၣ်ခိၣ်အတၤသၣ်လၢအလုၢ်ဒိၣ်ပှ့ၤဒိၣ်, ဒီးအိၣ်ခိးဆူၣ်သးအီၤ, တုၤအန့ၢ်ဘၣ်တၢ်ဟဲစူၤအဂံၢ်ခိၣ်, ဒီးတၢ်ဟဲစူၤလၢခံန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.